အတၢ်လၢပျၢၤတခီ ကဆီၣ်ဝဲဒီဖိမိၢ်ခံဒု, ကဆီၣ်ဒီဖိမိၢ်ခံဒုန့ၣ် အဝဲန့ၣ်အိၣ်, အိၣ်ဝဲဘၣ်န့ၣ် အဝဲဟးအီၣ်က့ၤအဖိအဆၣ်န့ၣ်, ဟးအီၣ်ဟးအီၣ် ဟးအီၣ်ဒိၣ်ခိၣ် ဟးအီၣ်သွ့ဘီ ဟးအီၣ်လၢထံနၢ် ဟးအီၣ်လၢကွၢ်စိ, ဘၣ်ကဆီမိၢ်ပှၢ်တဒုန့ၣ် အဝဲန့ၣ်အသးပှၢ်, အသးပှၢ်ဘၣ်ကဆီမိၢ်ပှၢ်တဒုသံ, ကဆီမိၢ်ပှၢ်တဒုသံဘၣ်န့ၣ် အိၣ်ထီၣ်လၢအဖိတဒုလီၤ. အိၣ်ထီၣ်အဖိတဒုန့ၣ် အဝဲဟးအီၣ်အဆၣ်, ဟးအီၣ်အဆၣ်, ဟးအီၣ်ဟးအီၣ် လဲၤထံၣ်လၢဝၤကျိၤခိၣ်တဖျၢၣ်, အဝဲဒိးလၢရူလၢ် ကွၢ်လၢဘဲဘဲဆှဲဆှဲလီၤမး, ဘျီဒုး ကလဲၤအီၣ်ဝဲမး လဲၤအီၣ်ဘီၣ်သိၣ်တဒုလဲၤမံလၢအဖီလာ်လီၤ. ဘီၣ်သိၣ်တဒုလဲၤမံလၢအဖီလာ်ဘျီန့ၣ် အဝဲန့ၣ်န့ၣ် ဖဲန့ၣ်ဘျီ အဝဲလဲၤဝၤ, လဲၤဝၤဃီဝဲဘီၣ်သိၣ်တဒု မံပၢၢ်လီၤလၢဖုပၢၢ်လီၤ, ဘျီဒုးကွၢ်လၢကဆီဖိဒုန့ၣ်မ့ၢ်, တဲဝဲဒၣ်တၢ် ယမံဒီး နဟဲမၤဖုးယၤန့ၣ် ယကဘၣ်အီၣ်နၤလီၤ. ဘျီဒုး ကဆီဖိဒု ဝံသးစူၤမး ယတသ့ၣ်ညါအီၤလၢ နဟဲမံဖံဘၣ်, ယမ့ၢ်သ့ၣ်ညါဒီး ယတဟဲမၤဝၤအီၤက့ၤဘၣ်. တၢ်မၤယဆိကမိၣ်လၢတၢ်တအိၣ်နီၤ ယကွၢ်လၢဝၤကျိၤခိၣ်ခိၣ်ဒိးလၢရူလၢ်ဒီး တၢ်ဝဲတၢ်လၢဝၤခိၣ်ကဲဝၤလၢ်ဒီး ကဲဝဲပဆၣ်အီၣ်ဆၣ်အီယၤန့ၣ် ပကွၢ်ရ့ဒီး ပဟဲအီၣ်မး, မ်နလဲၤမံအပတသ့ၣ်ညါ, မ့ၢ်သ့ၣ်ညါပတလဲၤယဲၢ်ဒီး ဘီၣ်သိၣ်တဒု ယမံ, နဟဲမၤဖုးယၤ နဟဲမၤပၢၢ်ထီၣ်ယၤ ယကဘၣ်အီၣ်နၤလီၤ. ဘျီဒုးဃ့ကညးလီၤ, ဃ့ကညးဃ့တန့ၢ်လီၤ. ဃ့တန့ၢ်အတဲဒီး ဒီးအဘၣ်နီတမံၤ, နမံအီၣ်ယၤဒီး ပျဲဟးအီၣ်ယၤ 7 သီ, ယကဟးအီၣ်ဝံၤဟးအီၣ်ဆၢ, ဆၢလၢထံနၢ်လၢကွၢ်စိ ယကဟးအီၣ်လၢယမိၢ်ပှၢ်ဟးအီၣ်ယၤလၢညါ, ယကဟးအီၣ်ဒိၣ်ဒိၣ်ခိၣ်သွ့ဘိ ယကဟးဝံၤဟးအီၣ်ဆၢ, ဘျီဒုး 7 သီမ့ၢ်ပှဲၤဘျီဒီးမၤတဘၣ်ဘၣ် နမံအီၣ်ယၤဒီး ဒီးဒ်န့ၣ်အီၤဘီၣ်သိၣ်အဲၣ်လီၤ. ဘၣ်ဘီၣ်သိၣ်အဲၣ်လီၤ ဘျီဒီးအဝဲဟး အဝဲဟးန့ၣ်ကဒၣ် ဆိကမိၣ်လၢပှၤကအီၣ်ဒၣ် ပျံၤလၢ်သးန့ၣ် အကဟးဟီၣ်ဟးဟီၣ်, ဟးဟီၣ်ဟးဟီၣ် အတိလၢပဒဲတဒု, ဘျီဒုတိလၢပဒဲတဒုဘျီဒု ပဒဲတဲခွါ, ခွါဒီးနဟးအဘၣ်မးနဟးဟီၣ် ခွါ အတဘၣ်နီတမံၤ, ဒီးအတဘၣ်နီတမံၤနဟီၣ်ဘၣ်, ဘျီဒု ပဒဲစးထွဲထွဲထွဲ, ဘျီဒုအဝဲတဲ, အဝဲတဲမး, လၢညါန့ၣ် ယဟးဒီးယမိၢ်ပှၢ်မး, ယဟးဒီးယမိၢ်ပှၢ်ဒီး ယမိၢ်ပှၢ်အသးပှၢ်ဘၣ်, ယမိၢ်ပှၢ်ဟးအီၣ်က့ၤယၤဒိၣ်ခိၣ် ဟးအီၣ်က့ၤယၤသွ့ဘိ, ဟးလၢထံနၢ်ဟးလၢကွၢ်စိ, ဟးအီၣ်က့ၤယၤဒိၣ်ခိၣ်ညၣ်ဃံညၣ်မီ ဘျီဒီးယမိၢ်ပှၢ်သံဒီး ယမိၢ်ပှၢ်သံဘျီဒီး ယဲယအိၣ်တဒုမး, တဒုဒီးယဟးအီၣ်ယဆၣ်, ယဟးအီၣ်ယဆၣ် ယလဲၤထံၣ်လၢဝၤကျိၤခိၣ်ခိၣ် ဒိးထီၣ်လၢရူလၢ်, ဒိးထီၣ်လၢရူလၢ်ဘျီဒီး ယဆိကမိၣ်ဒီးယကလဲၤအီၣ်, ယလဲၤဝၤအီၤဘျီဒီး ဘီၣ်သိၣ်တဒုလဲၤမံအီၤလၢအဖီလာ်လီၤ. ဘီၣ်သိၣ်တဒုမံလၢအဖီလာ် တဲလီၤယမၤ သးမံဒီး ယတပာ်လုၢ်ပာ်ပှ့ၤသးဘၣ်ဒီး ယဟဲမၤဂၢၢ်သး ယဟဲမၤဖုးမၤဖျိးသး, ဘျီဒီးသးကအီၣ်လီၤယၤလီၤမး, ဘျီဒုး ယၤတဲခွါ တလိၣ်နကိၢ်ဘၣ်, တမ့ၢ်နတၢ်ကိၢ်တၢ်ဂီၤ, ဟးအီၣ်လၢနဆၣ်ဝံၤဝံၤ ဟးအီၣ်လၢနဆၣ်မုာ်မုာ်, တၢ်ကျါန့ၣ် တၢ်ကျါယမၤယကနၤသ့, ဒီးနကမၤယၤဒ်လဲၣ် မၤကနၤသ့, ဒီးအံၤခွါအသ့ၣ်နၤပှ့ၤသီလီၤ, သ့ၣ်ယၤတမံၤ ခဲအံၤဒုးအိၣ်ထီၣ်လီၤ 3 သီ, ခွါ ကိၢ်တက့ၢ်, ဟးအီၣ်, ဟးအီၣ်နဆၣ်ကိၢ်ကိၢ်, ဒီးခွါနကမၤယၤဒ်လဲၣ်, ဒီးခွါမံဒီးတဲဘၣ်ဝဲအလါ ဒီးနခွါဒီး ဖဲတချုးဒံး တၢ်လီၤမုၢ်လီၤဖးအခါဒီး ပတဲတက့ၤတဲတကိးအီၣ်တၢ်လၢအဂၤမး, မ့ၢ်ဒုးတုၤလၢပမ့ၢ်လီၤမုၢ်လီၤဖးလၢ ပကတဲဘၣ်က့ၤနၤခါခါခါဒီး ဖဲမုၢ်နံၤမုၢ်သီမ့ၢ်တုၤန့ၣ် နက့ၤ ဒ်သိးယကမၤလိာ်န့ၣ် မၤလၢမၤပှဲၤလၢယတၢ်မၤလိာ်န့ၣ်, ဘၣ်ဒီး တဲဘၣ်မ့ၢ်ကန့ၣ်ကန့ၣ်, အလီၤခွါနီၤ နတၢ်ဂ့ၤသီသီ ဘၣ်ဆၣ်နီၤန့ၣ် ယကမၤလိာ်နၤလီၤ ဘျီန့ၣ်, ဘျီန့ၣ် တချုးဒံးလၢမုၢ်နံၤမုၢ်သီဘၣ်န့ၣ် တိၢ်န့ၢ်ယၤကိၢ်ဘီမဲာ်, တိၢ်အကိၢ်ဘီမဲာ် တစံးအီၤကပျုၢ်လုာ်ဖိ, တစံးအီၤကပျုၢ်လုာ်ဖိဝံၤလီၤန့ၣ် ဃိန့ၢ်ယၤ, ဃိန့ၢ်ယၤမ့ၢ်ဘီဘီ, ဘျီဖဲန့ၣ်လီၤန့ၣ် ဟဲစိာ်, ဘျီန့ၣ်ဟဲစိာ်န့ၣ် အသ့ၣ်နၤဖဲလဲၣ်တီၤလဲၣ် အသ့ၣ်နၤတၢ်လီၢ်ဖဲ ဘျီန့ၣ် ဘျီန့ၣ်နဲန့ၣ် နကဘၣ်သ့ၣ်, နကဘၣ်သ့ၣ်ကဒါဒီးယၤမး, ဘျီန့ၣ် ပကခိၣ်လိာ်ပသး ဖဲမုၢ်နံၤမုၢ်သီတုၤ, ဘျီဒုးဒ်န့ၣ်ဘျီ အဝဲတဲလီၤသးယၤခီခီဘျီဒုး အဝဲပဒဲလဲၣ်ဒၣ်ကျိ ဘျီ ကဆၢဒုးဟး, ကဆၢဒုးဟးန့ၣ်ဂ့ၤ အသးတမုာ်, ဒီးလီၤန့ၣ် ဘီ ခွါပဒဲဂၤဒုးမၤစၢၤယၤဘၣ်ကလၢအပှဲၤသး, မုၢ်နံၤမုၢ်သီဒုး ပှၤကအီၣ်ယၤလီၤ, အဝဲဆိကမိၣ်ယၤန့ၣ်လီၤ, မ့ၢ်ဒုးအဝဲဟး ဟးနာ်က့န့ၣ် အီၣ်အဆၣ်တဘဲ နာ်က့ဒုး ပဒဲဒုးတဲအီၤမး, အီၣ်ဘဲဘဲအီၣ်လၢဝူၤပူၤအီၤ တလိၣ်လၢနဘၣ်ကိၢ်ဘၣ်ဂီၤဘၣ်, ဟးအီၣ် နမ့ၢ်အီၣ်နဃူလီၤနဃဲၤလီၤအတဂ့ၤဘၣ် ဟးအီၣ်, အဝဲဘျီလီၤ ပဒဲမၤစၢၤယၤ အိၣ်လၢဟံၣ်ဂံၢ်ဘါယၤလီၤ တခါအံၤဒုး, ခီဖျိအိၣ်လၢဟံၣ်ဂံၢ်ဘါ, တၢ်ဆၢကတီၢ်မ့ၢ်တုၤဒုး ဘီၣ်သိၣ်ကိးယၤလီၤမး, ဘျီဒုး ဘီၣ်သိၣ်တဒု တုၤလၢတၢ်ဆၢတၢ်ကတီၢ်ဘၣ်န့ၣ် ဘီၣ်သိၣ်တဒုန့ၣ် အဝဲဟဲအီၤဒီး အဝဲဟဲလၢကျဲ ဟဲထံၣ်လၢတၢ်သူဒု, ဟဲထံၣ်လၢတၢ်သူဒု, အလါတဲခွါ, ပလဲၤ ပလဲၤ ပလဲၤကဆီ, အလါခွါန့ၣ်နအီၣ်ဆီဖျဲၣ်, အလါ မၤလီၤခါန့ၣ်, ပလဲၤခဲအံၤန့ၣ်, အ့ဆံ ဘီၣ်အီၣ်လၢဝံၤဆၢဆၢ, အလါ ဘၣ်တၢ်သူတဲအီၤခွါဧၢ, ယမၤတပ့ၤအါဘၣ်, ယမၤတပ့ၤအါဘၣ်အဃိန့ၣ်ဒီး ယကလဲၤဟီဒုး, ယကလဲၤဟီဒုး ယလဲၤတကဲဘၣ်, နာ်က့ဒီးလဲၤနဲတဂၤန့ၣ်, အလါ, တၢ်ဆီဒီဒုး အီၣ်တဂၤဒီးအီၣ်တလၢာ်ဘၣ်, နမ့ၢ်လဲၤအီၣ်စၢၤပှၤဒီး, အကလၢာ် အကလၢာ်ဝဲလီၤမး, ဘျီဒုး အလါခွါလဲၤတပ့ၤ, အလါခွါနလဲၤ, ဘျီဒုးကဲလၢ ကဲလၢ ကဲလၢတၢ်သူဒီး ကဆီ, တၢ်သူဘီၣ်သိၣ်တဲလီၤ, ဘျီဒုး ဘီၣ်သိၣ်တဲ, ဘီၣ်သိၣ်တဲ အလါခွါနလဲၤမ့ၢ်တပ့ၤတလိၤဘၣ်, ယကလဲၤပုၢ်နၤ, အဝဲတဲဒီးမ့ၢ်ဒ်န့ၣ်ဒ်န့ၣ် နမ့ၢ်လဲၤပုၢ်ယၤ ယကလဲၤမး, ယကလဲၤဘျီန့ၣ် အဝဲန့ၣ် ဘီၣ်သိၣ်တဒုလဲၤအ့ၣ်လီၤဝဲဂ့ၢ်သူဂ့ၢ်ဝီဘၣ်က့ၤဘျီ, ဘံသူဂီၤကၤလီၤတၢ်သူတဒုန့ၣ်လၢအပျိာ်, ဘံသူဂီၤကၤဝဲကၠါကၠါနးနးမနုၤတၢ်ဘျီဒုး, ပုၢ်လီၤတၢ်သူလဲၤ, လဲၤဘၣ်ဒၣ်အဝဲဒၣ်ဒ်သိး ပဒဲဒီး ပဒဲဒီးကဆီဒၣ်အဝဲဟ့ၣ်ကူၣ်လီၤဒၣ်ဝံၤမး, ဖဲနီၤ, ယဲယနီၢ်ဆံး, ယမ့ၢ်မူနၤလၢ ယမ့ၢ်မူလီၤတကမျၢၢ်န့ၣ် ပိာ်ယခံ, ဘျီန့ၣ် ယမ့ၢ်ထုးနမဲာ်န့ၣ် ဂုာ်နခံ, ဘျီန့ၣ် ယမ့ၢ်ကၢသ့ၣ်နၤန့ၣ် ထိၣ်သ့ၣ် ထိၣ်သ့ၣ်သးတၢ် ယဲယနီၢ်ဆံးလီၤမး, ဘျီဒ်သိးန့ၣ် အဝဲတဲဝဲဒၣ်, တဲဝဲဒၣ်ဘျီဒ်သိး ဒ်သိးပဒဲအတၢ်ဟ့ၣ်ကူၣ်ဖးဒၣ် တမ့ၢ်လၢဟီလၢအလၢပှဲၤလၢနီတပူၤဒံးဒၣ် လၢန့ၣ်ဟီဒၣ်, ဘျီဒုး ဘျီဒုးဘီၣ်သိၣ်လဲၤ, ဘီၣ်သိၣ်လဲၤဘျီန့ၣ် အဝဲ ဘီၣ်သိၣ်ကွၢ်ထီၣ်ပဒဲတဒုအိၣ်ဟီလၢ ကဆီခိၣ်လိၤ အီၣ်ဒၣ်ဒၣ်မ့ၢ်ကိၢ်ဘီန့ၣ်, အဝဲဒၣ် အဝဲရဲၣ်ဒီးမ့ၢ်ကိၢ်ဘီလၢကဆီပျိာ်န့ၣ်, အဝဲ ပဒဲအိၣ်လၢခိၣ် ပဒဲအီၣ်မ့ၢ်ကိၢ်ဘီရဲၣ်, ဘျီဒုးဘီၣ်သိၣ်လဲၤထံၣ်, ဘီၣ်သိၣ်လဲၤဒီး, ပဒဲဒုးယသးကအီၣ်ဒီးနဟဲအီၣ်အံၤ, ဟ့ၣ်အ့ၣ် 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 အတၢ်ဒၣ်လဲၤထံၣ်ဂၤဒီးလၢ အလဲၤပုၢ်တၢ်သူမး, ဟ့ၣ်အ့ၣ် နပာ်ကမၣ်ဝဲယၤဒၣ်တမီၢ်, အလၢ်လၢ် နကဟဲလီၤနပာ်ကမၣ်ဒီး နဟဲစိာ်န့ၢ်ပသ့ၣ်အမူထီနၤတဘ့ၣ်ဒ်တၢ်, ယသူၣ်ခုယသးခုမးလီၤ တၢ်ဒၣ်နပာ်ကမၣ်ဒီး နကဘၣ်ဟဲလီၤက့ၤဒီး, ဝ့ၢ် တၢ်သူတဒုနာ်က့ ဖုသံပျီၤဂီၤ ဟ့ၣ်, အဂၤတဲဟဲအီၣ်တၢ်ဒီး မဲာ်လၢဟဲလီၤဂာ်ပာ်ကမၣ်လၢမူထီနၤ, ဝ့ၢ်ဒၣ်ယဲယနူထီယနၤထီဧဲ, ပှၤတဟးဒုးတဂၤလၢ အံၤပာ်သ့ဘီၣ်သိၣ်န့ၣ် ဘီၣ်သိၣ်တ့တထံန့ၣ်, ဘီၣ်သိၣ်စံးစံးတၢ်သူအ့ၣ်လဲၤလူလီၤ, လၢဘီၣ်သိၣ်စံးလဲၤလူ ဘီၣ်သိၣ်စံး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  ဘီၣ်သိၣ်သံ, ဘီၣ်သိၣ်သံဘျီဒုး တၢ်သူဒုးအ့ၣ်တဲာ်အ့ၣ်ဆှီအ့ၣ်တဲာ်အ့ၣ်ဆှီ, အလၢဘီၣ်သိၣ်ဒုး နတဲဟဲအီၣ်တၢ်ဒီး မ့ၢ်သ့ၣ်နပာ်ကမၣ်အိၣ် နကဟဲလီၤဂာ်လၢယၤဒုး, နကဟဲလီၤလၢမူထီ, တၢ်ယဲယနူထီယနၤထီ, အဃိန့ၣ်ဘီၣ်သိၣ်အ့ၣ်, ဘျီဒၣ်ဝဲအ့ၣ်ဘီၣ်သိၣ် ဘီၣ်သိၣ်, တုၤလၢဘီၣ်သိၣ်သံဘၣ်အ့ၣ်တဲာ်ဆှီအ့ၣ်တဲာ်ဆှီကွၢ်လီၤ ကွၢ်လီၤဘီၣ်သိၣ်တဘျီဘၣ်, ဃၢထၣ်ခံ, ဘီၣ်သိၣ်ဒုးဆိတဲဟဲအီၣ်, ဆိဟဲအီၣ်ဆီဒီးပကဟဲအီၣ်ဒီး, မ့ၢ်လၢဟဲလီၤလၢပာ်ကမၣ်အီၤ, မ့ၢ်သ့ၣ်ညါယဲ ဟဲကီးနီတဘျီ, ဘျီဒုးတုၤလၢဒ်န့ၣ်ဘျီ အဝဲတၢ်သူဒုးဟးဒၣ်ကလီၤ ဘျီဒုး, ဘျီဒုး ပဒဲဒီး ပဒဲဒီးကဆါခီ, မ့ၢ်ကဟဲဆံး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 လၢခီဝဲဘျီ, တထံၣ်လၢတၢ်ဟဲနီတမံၤ အါခွါလိၤလီၤ ပိာ်လိာ်ခံလဲၤ, ဟးအီၣ်ဆါ, ပိာ်လိာ်အခံဒီးပဒဲ ဒီးကဆီခံဒုကဟးအီၣ်ဆါ လၢဒိၣ်ကကျါတဘိကလါလၢထံကနၣ်ကွၢ်စိဘုညါဘျီဒီး, ဘျီဒီးကလဲၤ, အကတၢၢ်ဖဲန့ၣ်,